ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခိၣ်နၢ် ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. မ်နံၣ်ထီၣ်တသီဒီးခရံာ်အိၣ်ဖျဲၣ်အတၢ်ဆိၣ်ဂ့ၤဆိၣ်ဝါ အဘျုးထူဖှိၣ်တီၤ ကလီၤဘၣ်လၢသုလိၤကိးကိးနီၢ်ဂၤဒဲးတက့ၢ်. မ်နံၣ်ထီၣ်သီဒီးခရံာ်အိၣ်ဖျဲၣ်အစိၤန့ၣ် သုတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်အီၣ်ကုၢ်အီပှဲၤကိးဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်န့ၣ် ကအိၣ်ဝဲဒၣ် တခါခံခါသၢခါန့ၣ်လီၤ. တၢ်ကစီၣ်တၢတခါန့ၣ် အဝဲပယီၤခးကမၣ်လိာ်သးလၢကဘီယူၤဒီး အဝဲန့ၣ်ဘၣ်ဒိဘၣ်ထံးဝဲဒၣ်ဒီး သံဝဲဒၣ်အါအါဂီၢ်ဂီၢ် နာ်က့ တၢ်တသ့ၣ်ညါအီၤလီၤတံၢ်လီၤဆဲးဒံးဘၣ်. တၢ်ခံခါတခါန့ၣ် အဝဲအ့ၣ်ဘၣ်လး ကဆ့ၣ်အသုးခိၣ်ကျၢၢ် အကီၢ်ခိၣ် အပှၤပၢၤလီၢ်ဆ့ၣ်နီၤ လဲၤဝဲဒၣ်ဆူတရူးကီၢ်န့ၣ် တဲဝဲဒၣ်တၢ်မနုၤလဲၣ်. ဒီးတၢ်ဆူမဲာ်ညါတခါ အဝဲယအဲၣ်ဒိးတဲဝဲဒၣ်လၢ AA န့ၣ်ဒီး အဝဲဖီၣ်န့ၢ်ဝဲဒၣ် ပတဲ ပယီၤအသုးခိၣ်ကျၢၢ်ဖိတဂၤ ဒီးမၤထူၣ်ဖျဲးဝဲဒၣ် အပှၤကလုာ်ပှၤထံဖိကီၢ်ဖိအဂၤ 40 ဘျဲၣ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲဘၣ်ဃးလၢ AA ပၢဝဲဒၣ် ဘင်္ဂလားဒေ့ရှ်အကီၢ်ဆၢ ဒီးအဝဲန့ၣ်န့ၣ် ပကတဲလၢရၢၢ်ခၢၣ်အကီၢ်ဆၢလၢာ်လံန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. တၢ်ကစီၣ်တၢတၢတခါဒီး အဝဲတမ့ၢ်လၢတၢ်ကစီၣ်အဒိၣ်အထီ တမ့ၢ်တၢ်ကစီၣ်လၢအဟးထီၣ်ဒံးဘၣ်. နာ်က့ပှၤလၢအအိၣ်ဝဲဒၣ်လၢတၢ်မဲာ်ညါတဂၤ စံးဘၣ်ဝဲဒၣ် ဒ်အံၤန့ၣ်လီၤ. ဖဲမဟါတနံၤန့ၣ် အဝဲပယီၤအသုး လၢအအိၣ်ဝဲဒၣ်လၢကတၢၢ်တံၢ်သ့ၣ်တဖၣ်န့ၣ် ခီဖျိလၢပှၤလဲၤခးအီၤ ဒီးပှၤလဲၤခးအီၤ တမ့ၢ်လၢပှၤထီၣ်ဘၣ် ပှၤခးကၠိအီၤလီၤ. ပှၤခးကၠိအီၤဒီးဖဲန့ၣ်အခါန့ၣ်န့ၣ် တၢ်ဘၣ်ယိၣ်ဘၣ်ဘီအိၣ် ဒီးပယီၤသုးသ့ၣ်တဖၣ်န့ၣ် ပျံၤတၢ်ဖုးတၢ် ဒီးဖဲန့ၣ်အခါန့ၣ် ဒီးအဝဲဃ့ဝဲဒၣ်တၢ်မၤစၢၤ လၢကဘီယူၤကဟဲခးကၠီၤန့ၣ်လီၤ. ဒီးဖဲမဟါတနံၤန့ၣ် ကဘီယူၤန့ၣ်ဟဲခးဝဲဒၣ်တၢ်သၢဘျီ ကဘီယူၤန့ၣ်ဟဲခးဝဲဒၣ်တၢ်တၢတၢတဘျီန့ၣ် ကဘၣ်ဖဲ 8 နၣ်ရံၣ်ဘျဲၣ်, ဒီးခံဘျီတဘျီန့ၣ် ကဘၣ်ဖဲ 9 နၣ်ရံၣ်ဘျဲၣ်, ဒီးသၢဘျီတဘျီန့ၣ် ကဘၣ်ဖဲဟါလီၤခီ 3 နၣ်ရံၣ်ဘျဲၣ်န့ၣ်လီၤ. လၢကဘီယူၤဟဲခးတၢ်ဒ်အဃိသတးန့ၣ်န့ၣ် ပှၤသုးဖိလၢအအိၣ်လၢတၢ်မဲာ်ညါတဂၤ စံးဝဲဒၣ်လၢ ပယီၤအသုးန့ၣ်ဒီး ဟဲခးတၢ်အဃိသတးန့ၣ်ဒီး အဝဲခးဝဲဒၣ်တၢတဝီ ခံဝီတဝီ သၢဝီတဝီန့ၣ် အခိၣ်မ့ၢ်န့ၣ် ပကတဲလၢပှၤကညီလဲၤအိၣ်ဘူးတၢ်စခါကအိၣ်တနီၤ နၤစံးယၤစံးယၤန့ၣ် အဝဲဒီးခးဝဲဒၣ်ဒီး လီၤဘၣ်ညီဟ့ၣ်ဝဲဒၣ် target ကမၣ်မ့ၢ်နီၤ, နအဘၣ်တခီ အဝဲဟ့ၣ်လီၤ target အဃိသတးန့ၣ်ဒီး အဝဲခးလီၤဝဲဒၣ်န့ၣ် လီၤတ့ၢ်ဝဲဒၣ်တီတီလၢပယီၤအပူၤ, ဟ့ၣ်ပယီၤအပူၤသး ပယီၤအကျါမ့ၢ်နီၤ, ပယီၤအကျါ ဒီးပထံၣ်ဘၣ်လၢတၢ်သံတၢ်ပှၢ် ဒီးတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်အါမးန့ၣ်လီၤ. ဒီးအဝဲန့ၣ်ပှၤတဂၤစံးဝဲဒၣ်လၢ ပှၤတဝီဖိတဂၤ စံးဝဲဒၣ်လၢ တုၤဒၣ်လဲာ်လၢပယီၤအသုးရ့ၣ်ခိၣ်န့ၣ် အဝဲကဘၣ်ယိးဂ့ၤပှၤဆှါလၢကစၢ်န့ၣ်လီၤ. မ့မ့ၢ်လၢအပျဲၢ်အဘီၣ်ဆၢဒုးသံတနီၤဘၣ်ဒိတနီၤဒီး အဝဲပကတဲလၢကလၢာ်ထီၣ်ဃၣ်ဃၣ်န့ၣ်လီၤ. ပကွၢ်က့ၤ ဖဲမဟါကိၣ်လၢ အပူၤကွံာ်န့ၣ် ပယီၤအသုးခိၣ်တဂၤ သုးဒ့ခိၣ်တဂၤ ပယီၤသုးဒ့ခိၣ်တဂၤန့ၣ် အဝဲပှၤလဲၤခးအီၤမ့ၢ်နီၤ, ပှၤခးအီၤဒီး အဝဲအသကိးယိးအီၤလၢစုပူၤ, ဒီးတုၤလၢပှၤထီၣ်တၢ်လီၢ်ဘျီန့ၣ် နၤစံးယၤစံးဒီး အဝဲ အပှၤသ့ၣ်တဖၣ်န့ၣ်စံးဝဲဒၣ်, အပှၤသ့ၣ်တဖၣ်န့ၣ်စံးဝဲဒၣ် ဒီးအတၢ်ပာ်ကွံာ်အီၤ, နပာ်ကွံာ်အီၤန့ၣ် ပှၤသုးဖိတဂၤတဲက့ၤဝဲမ့ၢ်နီၤ, သးထံၣ်အီၤဒီးပှၤတဲအီၤလၢခီပညီန့ၣ် နဂံၢ်နဘါန့ၣ်အိၣ်ထဲလဲၣ်, နပှၤတီခိၣ်ရိၣ်မဲတၢ်န့ၣ်ဒိၣ်ကတၢၢ်မတၤလဲၣ်, ဒီးအဝဲတစံးဆၢတၢ်နီတမံၤလၢၤဘၣ်, အိၣ်ဒၣ်က့ၤဝဲဒၣ်လၢဘံၣ်ဖျါလၢအမံၤန့ၣ် တဲ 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 တဲယၤန့ၣ်, နဂီၢ်န့ၣ်ဒွးဒၣ်လၢပှၤခီပညီန့ၣ် သးမ့ၢ်တဲအီၤဒီးသးသံလီၤ, သးမ့ၢ်တတဲအီၤဒီးသးသံလီၤ, အဝဲန့ၣ်ဟီဒီးမ့ၢ်တၢ်ဘၣ်ယိၣ်ဖးဒိၣ်လၢအဂီၢ်အဃိသတးန့ၣ်ဒီး အဝဲတတဲလၢၤတၢ်နီတမံၤဘၣ်န့ၣ်လီၤ. ဒီးဖဲတၢ်ကဲထီၣ်အသးမဟါဒီး တၢ်တယံာ်ဘၣ်န့ၣ် အဝဲတၢ်ကစီၣ်ကဟးထီၣ်ဝဲန့ၣ်လီၤ. ပယီၤအသုးသ့ၣ်တဖၣ်န့ၣ် အဝဲ ပကတဲခဲအံၤဒီး အသုးကယဲၢ်ပူၤဒီးတၢ်လီၢ် ဒ်န့ၣ်အသိး ပကတဲလၢလီၤဆီဒၣ်တၢ်ကမၣ်မီၢ်ကတၢၢ်တံၢ်သ့ၣ်တဖၣ်န့ၣ် တၢ်လီၢ်ဖးဆူညါမ့ၢ်နီၤ, တၢ်လီၢ်ဖးဆူ တၢ်လီၢ်ဖးဆူစ့ၢ်ဘၣ် တၢ်ဒုးဖးဆူညါ, အဃိသတးန့ၣ်ဒီး ကဘီယူၤဒုးဟဲကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ဒီးလၢတၢ်ဂ့ၢ်တခါန့ၣ် အဃိသတးဒီး ဆူၣ်ဆိကမိၣ်သးဒီး ဟဲခးကဘီယူၤဒ်န့ၣ်အဃိသတးန့ၣ် တယံာ်ဘၣ်ဒီးအဝဲန့ၣ် ပကထံၣ်ဘၣ်လၢမုၢ်တြီၤညူနာ်က့တၢ်ကစီၣ်န့ၣ် ကထုးထီၣ်ဝဲဒၣ်န့ၣ်လီၤ. ဘၣ်မနုၤလဲၣ်န့ၣ် တၢ်ကစီၣ်တဘျီဘျီန့ၣ် အဝဲသ့ၣ်န့ၣ် ဒ်အမ့ၢ်ဝဲဒၣ်တၢ်ကစီၣ်ဖးဒိၣ်အဃိသတးန့ၣ် အဝဲကဘၣ်မၤလီၤတံၢ်လီၤဆဲး ဒီးကဘၣ်မၤတုၤလီၤထီၣ်ဘးန့ၣ်လီၤန့ၣ် အဝဲမ့ၢ်တၢ်လၢပအဲၣ်ဒိးတဲအီၤန့ၣ်လီၤ. ဒီးဖဲမဟါတနံၤ လၢလါ December 7 သီအနံၤန့ၣ် ဒီးပှၤထီၣ်န့ၢ်ဝဲဒၣ် ပကတဲလၢထံကဆီမဲ, ထံကဆီမဲန့ၣ် ပှၤမၤန့ၢ်ဒီးတၢ်ပီးတၢ်လီတၢ်စုကဝဲၤသ့ၣ်တဖၣ်အိၣ်, ဒီးတကးဒံးဘၣ်န့ၣ် အဝဲ ပယီၤအသုးလၢအအိၣ်တီၢ်ဝဲဒၣ်ဖဲတီၢ်သိလိ ကစၢၢ်သၢဖျၢၣ်သ့ၣ်တဖၣ်န့ၣ် အဝဲဖဲမဟါတနံၤန့ၣ် ပသ့ၣ်ညါဘၣ်လၢအဝဲတၢ်ကစီၣ်ဟးထီၣ်ဝဲဒၣ်လၢအဝဲန့ၣ်န့ၣ် ပှၤ ခီပညီပှၤမၤအီၤ ပျဲပျဲသးသး ပှၤခွဲးလံာ်ခွဲးပျီကီးလၢာ်လံန့ၣ်လီၤ. မ့မ့ၢ်လၢအဝဲတၢ်ကစီၣ်ဟးထီၣ်လၢ Salween Press အခီၣ်ထံးန့ၣ် ဖဲန့ၣ်အခါန့ၣ် န့ၢ်ဒၣ်တလၢာ်ဘၣ်, ပှၤခွဲးသိၣ်ခွဲးပျီတဝံၤတတဲာ်ခဲလၢာ်ဘၣ်မ့ၢ်နီၤ. မ့မ့ၢ်လၢတဘျီညါအံၤဒုး အဝဲဝံၤဝဲတ့ၢ်ဝဲန့ၣ် အဝဲပှၤလၢအအိၣ်ဖဲန့ၣ်သ့ၣ်တဖၣ် တဲဘၣ်ဝဲဒၣ်န့ၣ်လီၤ. အဃိသတးန့ၣ် တၢ်မၤတဘျီတခီၣ်န့ၣ် တၢ်ကစီၣ်န့ၣ်လဲၤချ့တလၢ, ဒီးကဲအီၤတၢ်ကီတၢ်ခဲတဘျီတခီၣ်န့ၣ် တၢ်ကစီၣ်ကဲခံတလၢ, ဒီးထံဖိကီၢ်ဖိန့ၣ် အဝဲပကတဲတသ့ၣ်ညါဝဲဘၣ်န့ၣ် န့ၣ်ကဲထီၣ်အသးအိၣ်မ့ၢ်နီၤ. အဃိသတးန့ၣ်ဒီး တၢ်ကစီၣ်မ့ၢ်ဂ့ၤ တၢ်ဒုးတၢ်ယၤမ့ၢ်ဂ့ၤ ကဘၣ်လဲၤသးလၢ တပျဲအညံၣ် ပကတဲလၢလဲၤသးလၢ အကဲလိာ်အသးဘၣ်ဆၢဘၣ်ကတီၢ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲဖျါထီၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢတၢတခါ, ဒီးခံခါတခါန့ၣ် ဖဲလၢအဝဲန့ၣ်န့ၣ် ပှၤကဆ့ၣ်အပှၤသ့ၣ်တဖၣ်လၢအဝဲန့ၣ်န့ၣ် နုာ်လီၤဒုးဝဲဒၣ်ဗန်းမော်အဆၢကတီၢ်န့ၣ် ပထံၣ်ဘၣ်လၢအမၤထူၣ်ဖျဲးဝဲဒၣ်ဒ်သိးပှၤထီၣ်ဖိသ့ၣ်တဖၣ် ဒီဖုဒီဂီၢ် ဒီးထံဖိကီၢ်ဖိသ့ၣ်တဖၣ် စံၣ်ဖျိဝဲဒၣ်ဒီဖုဒီဂီၢ်န့ၣ်လီၤ. ဒီးအဝဲန့ၣ်န့ၣ် တုၤလၢစံၣ်ဖျိန့ၣ် ဖဲန့ၣ်အဆၢကတီၢ်န့ၣ် တရူးခီန့ၣ် ဒ်သိးလၢအဝဲန့ၣ်န့ၣ် စကစ စုတလီၤပှီၢ်တဂ့ၤအဂီၢ်န့ၣ် အဝဲကွဲမုာ်ဝဲဒၣ် အ့ဘၣ်လး, ကွဲမုာ်ဝဲဒၣ်အ့ဘၣ်လးလၢအတၢ်ကလဲၤထံၣ်လိာ်ဒၣ်အဝဲသ့ၣ်တဖၣ် လၢ တရူးကီၢ်န့ၣ်လီၤ. ဘၣ်ဆၣ်ဒီး လဲၤဝဲဒၣ်လၢတရူးကီၢ်ဒီး ပှၤသူသးဝဲတၢ်အိၣ်သးဒီး ပှၤတဲဝဲအကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢအ့ဘၣ်လးဟီဒီး ပှၤသံကွၢ်ဟီဒီး အလဲၤဒုးလဲၤ အဝဲန့ၣ် ဘိၣ်ကၠိနီၢ်ဘူၣ် အဝဲသုးခိၣ်နီၢ်ဘူၣ်စံးဝဲဒၣ်လၢတၢ်လဲၤတၢ်ဟီ ဘၣ်ဆၣ်န့ၣ်တၢ်တခါဒီးမ့ၢ်ဒၣ်လၢလဲၤလၢ တၢ်အိၣ်ဆူၣ်အိၣ်ချ့ အတဂ့ၤဘၣ်အဃိသတးဒီး လဲၤထီၣ်ဝဲဒၣ်တၢ်ဆါဟံၣ်ဆါဒၢးန့ၣ်လီၤ. ဘၣ်ဆၣ်သနာ်က့န့ၣ် အဂၤတခါန့ၣ် ပကတဲလၢ အဝဲမ့ၢ်လဲၤကတဲသကိးတၢ်ဂ့ၢ်မနုၤမနုၤခီဒီး အဝဲန့ၣ်န့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဒံးဘၣ်မ့ၢ်နီၤ, တၢ်တသ့ၣ်ညါအီၤလီၤတံၢ်လီၤဆဲးဒံးဘၣ် နာ်က့ပာ်ဖျါဝဲဒၣ်လဲၤလဲၤထီၣ်တၢ်ဆါဟံၣ်ဆါဒၢးန့ၣ်လီၤ. ဘၣ်ဆၣ်ဒီးဒ်လဲၣ်လီၤန့ၣ် ပှၤလၢအသူသးဝဲဒၣ်ထံရူၢ်ကီၢ်သဲးသ့ၣ်တဖၣ်န့ၣ် တၢ်လၢကဆ့ၣ် ဟဲအဝဲကဆ့ၣ်န့ၣ် ပယီၤသ့ၣ်တဖၣ်န့ၣ် ပယီၤဒီးအဝဲ တရူးသ့ၣ်တဖၣ်န့ၣ် ကပၢအီၤဆူၣ်ဆူၣ် ဒ်သိးကပ့ဝဲဒၣ်ဆူၣ်ဆူၣ်န့ၣ် အဝဲပ့ဝဲဒၣ်တန့ၢ်ဘၣ်. တၢ်ကစီၣ်တခါဒ်ယဟံးန့ၢ်လၢအဝဲန့ၣ်န့ၣ် Irrawaddy News အပူၤမ့ၢ်နီၤ, ပၢဝဲဒၣ်တန့ၢ်ဘၣ်. ပၢဝဲဒၣ်တန့ၢ်လၢမနုၤဃိလဲၣ်န့ၣ် အဝဲသ့ၣ်တဖၣ်န့ၣ် အတၢ်လီၢ်တၢ်ကျဲဒီးဂ့ၤက့ၤ, ဒီးခံခါတခါမုၢ်ကျိၤဝဲၤကွာ်ဒီးအိၣ်က့ၤ, တသၢခါတခါဒီး ပကတဲတၢ်ဆဲးကျၢဆဲးကျိးဒီး အဝဲန့ၣ်ပကတဲလၢ CIA တၢ်မနုၤအိၣ်အဃိသတးန့ၣ်န့ၣ် ပကတဲလၢတရူးနာ်က့တၢ်ကဟ့ၣ်အီၤတၢ်ဆီၣ်သနံးဆူၣ်ဆူၣ်န့ၣ် ဟ့ၣ်ဝဲဒၣ်တသ့ဘၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်လၢတၢ်လၢယအဲၣ်ဒိးတဲအီၤခံခါတခါ, ဒီးသၢခါတခါန့ၣ် ယတဲလၢ အဝဲန့ၣ်န့ၣ် ဖဲမီၢ်တီမ့ၢ်နီၤ, မီၢ်တီန့ၣ် ပကွၢ်က့ၤလၢရၢၢ်ခၢၣ်ကီၢ်န့ၣ်ခဲအံၤန့ၣ် မီၢ်တီဘင်္ဂလားဒေ့ရှ်အကီၢ်ဆၢဒီတဘိညါန့ၣ် မီၢ်တီဟီၣ်ကဝီၤန့ၣ် အဝဲပထံၣ်ဘၣ်လၢ AA န့ၣ် ပၢက့ၤဝဲန့ၢ်လၢာ်လံ, ဒီးတၢ်အိၣ်တီၢ်ဝဲဒၣ်လၢ စကခ 5 န့ၣ် အဝဲဖဲမဟါန့ၣ် ထီၣ်န့ၢ်ဝဲဒၣ်ဝံၤလၢာ်လံ. ဒီးထီၣ်န့ၢ်ဝဲဒၣ်ဝံၤလၢာ်အမဲာ်ညါန့ၣ် ပထံၣ်ဘၣ်လၢအဝဲမၤထူၣ်ဖျဲးစ့ၢ်ကီးဝဲဒၣ်ကမျၢၢ်တခါ, ကမျၢၢ်ဒ်သိး မူးစလ့ၣ်မ့ၢ်ဂ့ၤ, ရိဟင်ဂျာမ့ၢ်ဂ့ၤ, ဒီးအဝဲန့ၣ်န့ၣ် မူးစလ့ၣ်မ့ၢ်ဂ့ၤ, ရိဟင်ဂျာမ့ၢ်ဂ့ၤ, ရၢၢ်ခၢၣ်တနီၤနီၤမ့ၢ်ဂ့ၤန့ၣ် အဝဲပကတဲလၢ တဘျီခါန့ၣ် ပှၤလၢပှၤဖီၣ်သ့ၣ်တဖၣ်န့ၣ် ပှၤစိဆိအီၤလၢအဝဲန့ၣ်န့ၣ် ပကတဲလၢအဝဲဖံးသကိးမၤသကိးဝဲဒၣ်တၢ်ဒီး AA မ့ၢ်နီၤ, ပယီၤစိဆိဝဲဒၣ်လၢပှၤဒူၣ်န့ၣ် ဖံးသကိးမၤသကိးဝဲဒၣ်ဒီး AA အဃိသတးန့ၣ်ဒီး လၢဖံးသကိးမၤသကိးတၢ်အဃိသတးန့ၣ်န့ၣ် အဝဲပှၤဖီၣ်အီၤ, တုၤလၢပှၤဖီၣ်အီၤဘျီန့ၣ် အဝဲ ပှၤဒုးဃာ်အီၤန့ၣ်နီၤ, နဖီၣ်ဝဲဒၣ်န့ၣ် န့ၢ်ဝဲဒၣ်ပှၤ 100 ဘျဲၣ်မ့ၢ်နီၤ, နပှၤ 100 ဘျဲၣ်န့ၣ် ခီဖျိလၢအဝဲန့ၣ် ပယီၤသ့ၣ်တဖၣ်န့ၣ် ပကတဲလၢညံစဲအီၤ ခီပညီန့ၣ် မၤအၢမၤသီအီၤ ကၢအီၤတီၢ်အီၤ, ဒီးတနီၤနီၤန့ၣ် တုၤလၢ ဆိးက့ဆါဘီဒီး ဘၣ်ထီၣ်တၢ်ဆါဟံၣ်ဒၣ်လဲာ် တထီၣ်ဘၣ်ဝဲဒၣ်ဘၣ်, တထီၣ်ဝဲဒၣ်ဘၣ်အဃိသတးန့ၣ် အဝဲဆိးက့ဆါဘီဒီးအဝဲန့ၣ် အသံဝဲဒၣ် အိၣ်ဝဲဒၣ်တနီၤန့ၣ်လီၤ. အသံဝဲဒၣ်အိၣ်ဝဲဒၣ်တနီၤ, အဃိသတးန့ၣ်န့ၣ် အကသံညါလၢပှၤ 50 ဘျဲၣ်ညါ, နာ်က့ ဖဲအဝဲန့ၣ် AA လဲၤနုာ်လီၤက့ၤလၢထီၣ်ပူၤန့ၣ်ဆၢကတီၢ်န့ၣ် လဲၤဃုလိာ်က့ၤအသးန့ၣ် အဝဲပကထံၣ်လၢ ပယီၤဖီၣ်ဃာ်ဝဲဒၣ် ရၢၢ်ခၢၣ်ထံဖိကီၢ်ဖိသ့ၣ်တဖၣ်န့ၣ် ကအိၣ်က့ၤဒၣ်ပှၤ 40 ဘျဲၣ်လီၤမ့ၢ်နီၤ, ကသံဝဲဒၣ်လၢပှၤ 50 ဘျဲၣ်ညါ, အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် တုၤလၢထူၣ်ဖျဲးထီၣ်ဒီးအဝဲန့ၣ်န့ၣ် စံးဘျုးစံးဖှိၣ်က့ၤဝဲဒၣ် AA ဒိၣ်မးန့ၣ်လီၤ. ဒီးလၢအဝဲန့ၣ်န့ၣ် ပယီၤအသုးခိၣ်ကျၢၢ်ဖိ သရ့ၣ်ထိမ့ၢ်နီၤ, လၢအအိၣ်ဝဲဒၣ်ဖဲမီၢ်တီ ဖဲန့ၣ်လၢအတီခိၣ်ရိၣ်မဲဝဲဒၣ် မီၢ်တီန့ၣ် အဝဲပထံၣ်ဘၣ်လၢ အဝဲစံၣ်ဖျိဝဲဒၣ် ခီဖျိလၢအဝဲန့ၣ် ပာ်ဖှိၣ်လိာ်အသးဒီး ARSA အဖွဲ့ ဒီးအဝဲန့ၣ်မ့ၢ်တၢ်ဆှၢစံၣ်ဖျိ, ဒီးတုၤလၢဆှၢစံာ်ဖျိအီၤန့ၣ် အဝဲ လဲၤဝဲဒၣ်လၢတၢ်လီၢ်ဃီဒုးတၢ်ရၢၢ်ခၢးအကစၢ်တၢ်လီၢ်ဃီဒုး သ့ၣ်ညါဝဲဒိၣ်ကတၢၢ်လီၤန့ၣ်နီၤ. လဲၤဝဲဒၣ်တၢ်လီၢ်န့ၣ် အဝဲ တုၤလၢန့ၢ်ဘၣ်ဝဲဒၣ်တၢ်လီၢ်တၢ်ကျဲ ဘျီန့ၣ် အဝဲပ့ၢ်ဝဲဒၣ်ဒီးနးမံမ့ၢ်နီၤ, နးမံဒီးအဝဲခိးဝဲဒၣ်ဖဲန့ၣ် ကကနန ခိးဝဲဒၣ်ကကနနအဃိသတးန့ၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် မၤန့ၢ်ဝဲဒၣ် ပယီၤသုးရ့ၣ်ခိၣ်ဝဲန့ၣ် ဖီၣ်န့ၢ် ဟဲသုးရ့ၣ်ခိၣ်တမ့ၢ်ဘၣ် အဝဲသုးကျၢၤဖိမ့ၢ်နီၤ, တၢ်လၢ ဗိုလ်မှူးချုပ် န့ၣ် သုးကျၢၤဖိ ဒ်သိးသုးက့ခိၣ်ပိာ်စၢ်ယဲန့ၣ် အဝဲ ဖီၣ်န့ၢ်ဝဲဒၣ်ဒီးအပှၤန့ၣ်အိၣ်ဝဲဒၣ်ပှၤ 80 ဘျဲၣ်န့ၣ်လီၤ. အဝဲန့ၣ်ဟီဒုး ခဲသိခး အဝဲန့ၣ်အိၣ်ခဲသိခးလၢအဝဲန့ၣ်န့ၣ် ရၢၢ်ခၢးအပှၤကတိၤတၢ်ပၢ စံးဘၣ်ဝဲဒၣ် အံရဝံၤဒံ အတၢ်ကစီၣ်အပူၤန့ၣ်လီၤန့ၣ် အဝဲမ့ၢ်တၢ်တခါလၢ ယအဲၣ်ဒိးပာ်ဖျါထီၣ်န့ၣ် တၢ်တခါဒုးပယီၤကျိာ်ဒုးအိၣ်လံမ့ၢ်နီၤ, အဝဲန့ၣ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးပာ်ဖျါထီၣ်ဝဲဒၣ် လၢအဝဲန့ၣ်န့ၣ် ရှမ်းပြည် ဖဲန့ၣ် လၢကၠီကိၢ်ဖဲန့ၣ်န့ၣ် အဝဲပှၤဒုးတၢ်ဒီးပယီၤန့ၣ် ကိးဝဲဒၣ်လၢ ပကတဲဒနိမ့ၢ်နီၤ DPLA မ့ၢ်နီၤ Danu People Liberation Army မ့ၢ်နီၤ ဒနိဒီကလုာ် အဝဲန့ၣ်န့ၣ် အတၢ်ထူၣ်ဖျဲးအသုးမုၢ်ဒိၣ်န့ၣ် ဒုးဝဲဒၣ်ပယီၤ တၢ်ဒုးတၢ်ယၤန့ၣ် တံာ်တာ်ဝဲဒၣ်လၢပကတဲလၢ အသီ 10 အတီၢ်ပူၤ တၢ်ဒုးကဲထီၣ်ကိးမုၢ်နံၤဒဲး, ဒီးပယီၤန့ၣ်ထိသုကျိၤ, ဒီးအဝဲန့ၣ် ပှၤဒုးတၢ်ဖဲန့ၣ်န့ၣ် ကအိၣ်ကတံာ်တာ်ဝဲဒၣ်အသီ 10 ဘျဲၣ်, ဒီးပယီၤသုးန့ၣ် ပှၤခးမၤဝဲဒၣ်လၢကသံဝဲဒၣ် 50 ဘျဲၣ်, ဒီးအဝဲန့ၣ် ပှၤမၤန့ၢ်စ့ၢ်ကီးတၢ်စုကဝဲၤသ့ၣ်တဖၣ် ခီပညီန့ၣ် အိၣ်ဝဲဒၣ် ဒီဒူၣ်ဒီထၢမ့ၢ်နီၤ, မၤန့ၢ်ဝဲဒၣ် တၢ်စုကဝဲၤဒီဒူၣ်ဒီထၢ, ဒီးအဝဲန့ၣ် ဒနိ ပာ်ဖျါထီၣ်ဒၣ်လၢ ခေတ်သစ် Media ပူၤန့ၣ်လီၤ. ဒီးလၢဒနိမၤန့ၢ်ဝဲဒၣ်တၢ်ဖိတၢ်လံၤတၢ်ပီတၢ်လီ ဒ်န့ၣ်အဃိသတးန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် ဘၣ်မနုၤဃိတၢ်ဒုးတကဲထီၣ်လၢၤဘၣ်လဲၣ်န့ၣ် ပယီၤသုးသ့ၣ်တဖၣ်န့ၣ် ကဆဲးတိဆူမဲာ်ညါန့ၣ် ဆဲးတိဝဲတန့ၢ်လၢၤဘၣ်. ဘျီဒီးအဝဲပကတဲဂုၤကၤခံ, ခဲန့ၣ် တၢ်ဒုးတၢ်ယၤဟီန့ၣ် အဝဲ တအိၣ်လၢၤန့ၣ်လၢမနုၤအဃိလဲၣ်န့ၣ် ခီဖျိလၢပယီၤအဂုၤက့ၤအခံအဃိသတးန့ၣ်လီၤန့ၣ် အဝဲတၢ်လၢယအဲၣ်ဒိးပာ်ဖျါထီၣ်နီၤ. ဒီးဆူမဲာ်ညါတခါ အဝဲ ဦးဝင်းမြင့် သမ္မတ ဦးဝင်းမြင့် လဲၤဝဲဒၣ်လၢတရူးကီၢ်န့ၣ် အတၢ်အၢၣ်လီၤအိၣ်ဒီး ပယီၤဒ်လဲၣ်န့ၣ် အဝဲ တၢ်လၢယအဲၣ်ဒိးတဲဖျါအီၤဖဲ အံရဝံၤဒံန့ၣ် ပာ်ဖျါထီၣ်က့ၤဝဲ. ပကွၢ်က့ၤလၢအဝဲန့ၣ်န့ၣ် ဖဲလၢ NLD ထီၣ်ပၢဒၣ်တၢ်လၢကီၢ်ပယီၤဆၢကတီၢ်န့ၣ် အဝဲတရူးန့ၣ်နုာ်လီၤဝဲဒၣ်ဒီးထံၣ်လိာ်သးဒီးဒီးစိဒီးမ့ၢ်အီၤလဲၣ်န့ၣ် အခီပနံၣ်အိၣ်ဝဲဒၣ်အဖျၢၣ် 30 ဘျဲၣ်လၢ ကီၢ်ပယီၤအပူၤန့ၣ်လီၤ. လၢအခီပနံၣ်အဖျၢၣ် 30 ဘျဲၣ်န့ၣ် အဝဲအၢၣ်လီၤဝဲဒၣ်လၢ ဒ်သိးပကတဲလၢ တရူး ဒီးအၢၣ်လီၤဝဲဒၣ် သမ္မတ ဦးဝင်းမြင့် လၢခီပညီန့ၣ် ဒ်သိးလၢသးတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, သးစံးဘှီယ့သ့ၣ်တဖၣ်မ့ၢ်ဂ့ၤ, အကျိၤအကျဲ ပကတဲ Belt Road and Initiative မ့ၢ်နီၤ, အတၢ်မၤရဲၣ်ကျဲၤဝဲန့ၣ်န့ၣ် အဝဲန့ၣ်န့ၣ် အၢၣ်လီၤဝဲဒၣ်လၢကဖံးသကိးမၤသကိး အဝဲန့ၣ်ဒီး ခီပညီန့ၣ်န့ၣ် ကလဲၤသကိးဆူမဲာ်ညါလီၤ. နာ်က့ခဲအံၤဆၢကတီၢ်ခဲအံၤန့ၣ်န့ၣ် လၢသမ္မတ ဦးဝင်းမြင့် န့ၣ် တၢ်ဖီၣ်ဃာ်အီၤဒ်န့ၣ်အဃိသတးန့ၣ်န့ၣ် မ့ၢ်အကဆဲးမၤဂ့ၤတၢ်သ့ၣ်ညါဒၣ်လၢပှၤအ power န့ၣ်အိၣ်ဒၣ်န့ၣ် မ့ၢ်အီၤလဲၣ်လီၤ. အဃိသတးန့ၣ် ထံၣ်လိာ်အသးဒီးမ့ၢ်အီၤလဲၣ်ဒီး တၢ်မၤလၢအဝဲန့ၣ်န့ၣ် အမၤတ့ၢ်ဝဲသ့ၣ်တဖၣ်န့ၣ် ကဆဲးမၤဝဲဆူမဲာ်ညါ ဒီးကဆဲးလဲၤဝဲဒၣ်ဆူမဲာ်ညါန့ၣ်လီၤ. မ့ၢ်တဆဲးလဲၤဝဲဒၣ် မ့ၢ်တဆဲးမၤဝဲဒၣ်ဆူမဲာ်ညါဘၣ်န့ၣ် အဝဲ ပကထံၣ်ဘၣ်လၢ အခီပညီန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ကဆူဝဲဒၣ်ဖးဒိၣ် ဒီးကကဲထီၣ်ဝဲဒၣ်တၢ်မဲာ်ဆှးလၢအဂီၢ် ဒီးကကဲထီၣ်ဝဲဒၣ် အတၢ်ဘၣ်ဒိဝဲဒၣ်အကျိၣ်အစ့သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးလီၤ. အဝဲတၢ်လၢယအဲၣ်ဒိးတဲအီၤဆူမဲာ်ညါတခါန့ၣ် အဝဲန့ၣ်န့ၣ် မ့ၢ်တၢ်ဂံၢ်တၢ်ဘါဖးဒိၣ် ဒီးမ့ၢ်တၢ်တခါလၢ ပကဘၣ်ဆိကမိၣ်န့ၣ်လီၤ. ဖဲယတဲတၢ်ကစီၣ်ကိၣ်တခါန့ၣ် အဝဲ ယဟံးန့ၢ်လၢ Irrawaddy News အပူၤလီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢအဝဲန့ၣ်န့ၣ် ယအဲၣ်ဒိးဟံးန့ၢ်ဝဲဒၣ်လၢ Irrawaddy News အပူၤလီၤ. ကဲဘၣ်မနုၤဃိလၢ Syria အပဒိၣ် လၢအပၢဆူၣ်ပၢစိးတၢ်တဖုန့ၣ် လီၤပှီၢ်ကွံာ်လဲၣ်. ဘၣ်မနုၤဃိလၢ Syria ပဒိၣ်အပၢဆူၣ်ပၢစိးတၢ်တဖုန့ၣ် လီၤပှီၢ်ကွံာ်လဲၣ်န့ၣ် အဝဲတၢ်ဂ့ၢ်တၢ်ကျိၤန့ၣ်ဒ်အံၤ အဝဲ Syria အကီၢ်ခိၣ်ခဲအံၤန့ၣ် မ့ၢ်ဝဲဒၣ်ပှၤလၢ အထီၣ်သ့ဝဲဒၣ်တၢ်စိတၢ်ကမီၤလၢအမိၢ်ပၢ်ဖံဖုအစိၤလံ အိၣ်ဝဲဒၣ်အနံၣ် 50 ဘျဲၣ်လံ. အနံၣ် 50 အဘျဲၣ်အဃိသတးန့ၣ် မၤအၢမၤသီဝဲထံဖိကီၢ်ဖိ, ဒီးမၤတရီတပါဝဲဒၣ်ထံဖိကီၢ်ဖိအါမး, ဒီးလၢမၤတရီတပါဝဲဒၣ်ထံဖိကီၢ်ဖိဒံးအဃိသတးန့ၣ်န့ၣ် အကျိၣ်အစ့ ဒီးအဝဲန့ၣ် အကဘီယူၤ ဒ်သိးအထဲကါတၢ်မနုၤသ့ၣ်တဖၣ်ခဲလၢာ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ်လၢ ခီပညီန့ၣ် မၤန့ၢ်ဝဲဒၣ်လၢတရူးအိၣ်မ့ၢ်နီၤ, မၤန့ၢ်ဝဲဒၣ်လၢတရူးအိၣ်အဃိသတး sorry လၢ Russia အိၣ်, ဒီး Russia မၤစၢၤအဃိသတးန့ၣ် ဒုးဝဲဒၣ် တၢ်ပၢၢ်ဆၢဖိသ့ၣ်တဖၣ်န့ၣ် ကိးဝဲဒၣ်လၢတဘိလီၤမ့ၢ်နီၤ. တၢ်ပၢၢ်ဆၢဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်လၢသးဒီး ဒုးသကိးဝဲဒၣ် အဝဲန့ၣ် Syria ပဒိၣ်, ဒုးဝဲဒၣ် Syria ပဒိၣ်န့ၣ် အိၣ်ဝဲဒၣ်ပှၤ အိၣ်ဝဲဒၣ်နံၣ် 10 ဘျဲၣ်အတီၢ်ပူၤလံ. နံၣ် 10 ဘျဲၣ်အတီၢ်ပူၤန့ၣ်န့ၣ် ပ ပကထံၣ်ဘၣ်လၢထံဖိကီၢ်ဖိသ့ၣ်တဖၣ်န့ၣ် ပှၤမၤအၢမၤသီဒီးပှၤမၤတရီတပါန့ၣ်အိၣ်အါမး, ဒီးလၢမၤတရီတပါအိၣ်အါမးအဃိသတးန့ၣ်န့ၣ် အဝဲ ပကထံၣ်ဘၣ်လၢပှၤမၤတရီတပါန့ၣ်အိၣ်အါမး, ဒီးတကးဒံးဘၣ်န့ၣ် ဖဲမဟါတနံၤန့ၣ် အဝဲပကတဲအဝ့ၢ်ခိးခံဖျၢၣ်တဖျၢၣ်န့ၣ် အဝဲန့ၣ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်နုာ်လီၤတုၤလံ, ခီပညီပကတဲလၢလူၤထူအိၣ်ကွၢ်မိၣ် ထံဖိကီၢ်ဖိသ့ၣ်တဖၣ်ဂဲၤပျုၢ်ထီၣ်န့ၣ် နုာ်လီၤတုၤလံ, နုာ်လီၤတုၤလံအဃိသတးန့ၣ်န့ၣ် ဒီးအဝဲန့ၣ်အကီၢ်ခိၣ်တဂၤန့ၣ် စံးဝဲဒၣ်ဆူတၢ်လီၢ်ဂၤန့ၣ်တဘၣ် စံးဝဲဒၣ်ဆူ Russia ကီၢ်န့ၣ်, တၢ်ဂ့ၢ်တၢ်ကျိၤန့ၣ် ဘၣ်မနုၤဃိလၢအဝဲဘၣ်စံးဝဲဒၣ်လၢ Russia ကီၢ်လဲၣ်, ဒီးဘၣ်မနုၤဃိလၢအဝဲဘၣ်ဃးဝဲဒၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲသးဒ်အံၤ, အဝဲန့ၣ်န့ၣ် ပှၤ Russia ဖိသ့ၣ်တဖၣ်န့ၣ် ဖဲလၢအဝဲန့ၣ်န့ၣ် အတၢ်ဒုးတၢ်ယၤတအိၣ်အဆၢကတီၢ်န့ၣ် အဝဲမၤစၢၤဝဲဒၣ်ဒ်သိး Syria န့ၣ် အပဒိၣ်သ့ၣ်တဖၣ်န့ၣ် လၢလၢပှဲၤပှဲၤလီၤဒီး ကဘီယူၤဒီးတၢၢ်ဒီးကါဒီးကျိချံမုၢ်သးလီၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲသ့ၣ်တဖၣ်န့ၣ် အ Ukraine တၢ်ဒုးအိၣ်ထီၣ်ဝံၤဘျီန့ၣ် ကဆီၣ်ထွဲဝဲဒၣ် Syria အပဒိၣ်န့ၣ် ဆီၣ်ထွဲတန့ၢ်လၢၤဘၣ်. လၢဆီၣ်ထွဲဒၣ်တန့ၢ်ဘၣ်အဃိသတးန့ၣ်န့ၣ် ပထံၣ်ဘၣ်လၢအဝဲဆီၣ်ထွဲတန့ၢ်ဘၣ်လၢၤဘၣ်. ဒီးအဝဲန့ၣ်န့ၣ် ပထံၣ်လၢပဒိၣ်တဖုန့ၣ် အတၢ်ဂံၢ်စၢ်လီၤစၢ်လီၤမ့ၢ်နီၤ, စၢ်လီၤစၢ်လီၤဘျီန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် အဂံၢ်ဆူၣ်ထီၣ်ဆူၣ်ထီၣ်ဒီး တုၤဒၣ်လဲာ်လၢထီၣ်သ့ဝ့ၢ်တဖျၢၣ်ဝံၤတဖျၢၣ်တဖျၢၣ်ဝံၤတဖျၢၣ်ဒီး တုၤလၢ အဝဲ ဒုတိယမြို့တော် အဝဲဝ့ၢ်အခိၣ်ဒိၣ်ကတၢၢ်ခံဖျၢၣ်တဖျၢၣ်လၢ ဝ့ၢ်အခိၣ်ဒိၣ်ကတၢၢ်ခံဖျၢၣ်တဖျၢၣ်လၢ အဝဲန့ၣ်န့ၣ် ဝ့ၢ်အခိၣ်ဒိၣ်ကတၢၢ်ခံဖျၢၣ်တဖျၢၣ်လၢ အဝဲန့ၣ် အအိၣ်တၢ်လီၢ်န့ၣ် အဝဲဘၣ်သုးဘၣ်သး ဒီး ပကတဲ Syria အပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ဘၣ်ပၢက့ၤတၢ်န့ၣ်လီၤ. ဒီးတုၤလၢအဟးထီၣ်ဘျီန့ၣ် ပကတဲလဲၤဃုက့ၤဝဲဒၣ် အပုၢ်အဝဲၢ်ဒ်သိးလၢ အလီၢ်လၢထီၣ်ပူၤသရၣ်ပူၤသ့ၣ်တဖၣ်မ့ၢ်ဂ့ၤ ဒီးပှၤဖိမုၣ်ဖိခွါဒ်သိးလၢအလီၢ်လၢထီၣ်ပူၤသရၣ်ပူၤ ဒ်သိးလၢဖံးသကိးမၤသကိးတၢ်ဒီး အဝဲန့ၣ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် အိၣ်လၢထီၣ်ပူၤအါမး. နန့ၣ် ဖဲမဟါန့ၣ် ယထံၣ်လၢအဝဲတၢ်ကစီၣ်ပူၤန့ၣ် ပှၤပျၢ်လီၤကွံာ်ဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ပှၤအိၣ်လၢထီၣ်ပူၤသရၣ်ပူၤသ့ၣ်တဖၣ်န့ၣ် ဒီဖုဒီဂီၢ်မ့ၢ်နီၤ. အဃိသတးန့ၣ်ဒီးမ့ၢ်တၢ်လၢ တခါလၢ ခီပညီပှၤပၢၢ်ဆၢတၢ်ဖိနၢၤတၢ်ဒီးပတဲသ့လီၤ. နအဲၣ်ဒိးနၢၤလံ နအဲၣ်ဆူမဲာ်ညါန့ၣ် ကသူၣ်ထီၣ်က့ၤအယါတံာ်ဆဲဒ်လဲၣ်, ကသူၣ်ထီၣ်က့ၤအပဒိၣ်အပှၢ်ဒ်လဲၣ်, ကသူၣ်ထီၣ်က့ၤအတၢ်လီၢ်တၢ်ကျဲဒ်လဲၣ်, ကသူၣ်ထီၣ်က့ၤအတၢ်အိၣ်တၢ်ဆိးအလီၢ်ဒ်လဲၣ်ခီဒီး အဝဲမ့ၢ်ဝဲဒၣ်တၢ်တခါလၢပအဲၣ်ဒိး ဒုးဆိကမိၣ်လိာ်ပသးလီၤမ့ၢ်နီၤ. ခီပညီန့ၣ် ပှၤတဖုန့ၣ်လီၤပှီၢ်လံ, ဒီးအဝဲန့ၣ် ပှၤတကထီၣ်လၢအသီတဖုအံၤဒုးမ့ၢ် ကဟ့ၣ်တၢ်စိတၢ်ကမီၤဧါ, မ့ၢ်ကထီၣ်ဒ်လဲၣ်ဧါ, မ့ၢ်ကမၤသကိးဝဲဒ်လဲၣ်ဧါဒီး အဝဲပကယၢၢ်တဘၣ်အီၤမ့ၢ်နီၤ. အဝဲန့ၣ်ဟီဒုးစးထီၣ်ဝဲဒၣ်တၢ်ပၢတၢ်ပြး တုၤလၢပှၤလီၤပှီၢ်တဖုအံၤဒုး ခီပညီန့ၣ် ကဒုးအိၣ်ထီၣ်ဝဲဒၣ် ဒ်သိး caretaker government အမ့ၢ်တၢ်မနုၤအကန့ၣ်မ့ၢ်နီၤ, အိမ်စောင့်အစိုးရ ကဒုးအိၣ်ထီၣ်ဝဲယၤကန့ၣ် တခါတခါဒုးကဒုးအိၣ်ထီၣ်ဒီးဝဲဟီ, မ်ကဒုးအိၣ်ထီၣ်ဝဲအပတီၢ်ဒ်လဲၣ်, ကဒုးအိၣ်ထီၣ်ဝဲအကျဲဒ်လဲၣ်ခီဒုး အဝဲမ့ၢ်တၢ်တခါလၢ ပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးသကိးန့ၣ်လီၤ. ဒီးဒ်န့ၣ်အသိးန့ၣ် ယအဲၣ်ဒိးတဲလၢ ဒုးသ့ၣ်ညါက့ၤဝဲဒၣ် ဒုးနၢ်ဟူမ့ၢ်နီၤ, ပှၤပၢၢ်ဆၢတၢ်ဖိလၢကီၢ်ပယီၤသ့ၣ်တဖၣ်ခဲလၢာ် မ့ၢ်ဃူမ့ၢ်ဖိးဒီးမ့ၢ်အိၣ်ဒီးတၢ်အဲၣ်တၢ်ကွံ မ့ၢ်နၢ်ပၢၢ်လိာ်အသးန့ၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ Russia ဒီးတရူးန့ၣ် အဝဲမၤစၢၤဝဲဒၣ် မင်းအောင်လှိုင် အပဒိၣ်လၢလၢပှဲၤပှဲၤလီၤမ့ၢ်နီၤ, မၤစၢၤဝဲဒၣ် မူးမူးနီၢ်နီၢ်လီၤ. ဘၣ်ဆၣ်သနာ်က့ဟီန့ၣ် မ့မ့ၢ်တုၤလၢအဝဲန့ၣ်န့ၣ် မၤစၢၤဝဲဒၣ်ကယဲၢ်န့ၣ် မ့မ့ၢ်အမံၤအိၣ်ဝဲဒၣ်တနံၤလၢ အဂံၢ်အဘါမ့ၢ်လီၤစၢ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ကမၤနၢၤတၢ်လီၤန့ၣ် အဝဲန့ၣ် ပတမၢအလီၢ်တအိၣ်မး. နာ်က့ဟီန့ၣ် ပတၢ်အဲၣ်တၢ်ကွံမ့ၢ်တအိၣ်, ပတၢ်ဃူတၢ်ဖိးမ့ၢ်တအိၣ်, ပတၢ်နၢ်ပၢၢ်လိာ်သးမ့ၢ်တအိၣ်, ပတၢ်သ့ၣ်ညါလိာ်သးမ့ၢ်တအိၣ်ဘၣ်ဒီး လၢပကနၢ် ပကမၤ ခီပညီ ပကလဲၤဆူမဲာ်ညါအဂီၢ်လၢပကမၤနၢၤဝဲဒၣ်တၢ်ဒုးကီဒိၣ်မးမ့ၢ်နီၤ. အဃိသတးန့ၣ် ပကွၢ်ကဒါက့ၤ ယထံၣ်လၢသုးခိၣ်စီၤကီၢ်ကွဲးလီၤဝဲဒၣ်လၢ အ Facebook အပူၤန့ၣ် ကွဲးဝဲဒၣ်လၢခီပညီ ပဝဲပှၤတၢ်ပၢၢ်ဆၢဖိ နွေဦးတော်လှန်ရေး ဖိမ့ၢ်ဂ့ၤ, ကလုာ်ဒူၣ်ဖီၣ်တၢ်စုကဝဲၤဖိမ့ၢ်ဂ့ၤ သ့ၣ်တဖၣ်ခဲလၢာ်န့ၣ် ပမ့ၢ်ပာ်ဖှိၣ်မၤသကိးတၢ် ဒီးအီၤအဝဲသ့ၣ်တဖၣ်ဘူးဘူးတံၢ်တံၢ် တဖုဒီးတဖုမ့ၢ်နၢ်ပၢၢ်လိာ်သးန့ၣ် ဆူမဲာ်ညါန့ၣ် အဝဲတဲလၢ တၢ်သဘျ့ ဒီးတၢ်ထူၣ်ဖျဲးန့ၣ် ပကတဲဘူးထီၣ်ဘူးထီၣ်မ့ၢ်နီၤ. မ့မ့ၢ်လၢပမ့ၢ်တအိၣ်ဒီးတၢ်အဲၣ်တၢ်ကွံဒီး အဝဲကၠီၣ်စူၤဒီးပှၤလီၤ. အဃိသတးန့ၣ် ခဲအံၤပှၤန့ၣ် တၢ်ခွဲးပှၤလၢကျဲအါဘိန့ၣ်လီၤ. ဒီးတၢ်လၢယအဲၣ်ဒိးတဲတခါမ့ၢ်ပှၤတဲလၢတတဲယၤသ့ၣ်ညါဘၣ် တၢ်ကစီၣ်အန့ၣ် ဟးထီၣ်လၢတယါဝံၤလီၤမ့ၢ်နီၤ. အဝဲ Federal Wing Drone လၢအပာ်ဖှိၣ်မၤသကိးတၢ်လၢသုးက့ဃုန့ၣ် ခဲအံၤန့ၣ် အဝဲသ့ၣ်တဖၣ်န့ၣ် တပာ်ဖှိၣ်မၤသကိးတၢ်ဒီး NUG ဘၣ်. ဘၣ်မနုၤလဲၣ်န့ၣ် NUG ခီန့ၣ် တထီၣ်ပာ်လၢကျိၣ်စ့လၢလၢပှဲၤပှဲၤဘၣ်. တုၤလၢကျိၣ်စ့တလၢလၢပှဲၤပှဲၤဘၣ်အဃိသတးန့ၣ်န့ၣ် အဝဲသ့ၣ်တဖၣ်တၢ်ဟ့ၣ်အီၤ ကျိၣ်စ့တန့ၢ်ဘၣ်. နာ်က့န့ၣ် မ့ၢ်တုၤလၢအမၤတၢ်ရဲၣ်အကျဲၤတခါတခါလံန့ၣ် အဝဲသ့ၣ်တဖၣ်န့ၣ် NUG သ့ၣ်တဖၣ်န့ၣ် ဟံးန့ၢ်ဝဲဒၣ်အမျး ခီပညီန့ၣ် NUG အဖီလာ်န့ၣ် တၢ်မနုၤလဲၣ် မၤသးဒ်လဲၣ် လဲၤဒ်လဲၣ် အဃိသတးန့ၣ် အဝဲသ့ၣ်တဖၣ်န့ၣ် ပထံၣ်လၢထုးထီၣ်ဝဲဒၣ်လံာ်လဲၢ် ကကနနလီၤ. ခီပညီန့ၣ် သးတဖံးသကိးမၤသကိး သးတအိၣ်လၢၤလၢ NUG တၢ်ပၢတၢ်ဆှၢ တၢ်တီခိၣ်ရိၣ်မဲအဖီလာ်ဘၣ်န့ၣ် အဝဲတဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်လီၤဂ့ၤန့ၣ် အဝဲလၢတၢ်ဂ့ၢ်ခါအံၤအဖီခိၣ်န့ၣ် တဘျီတခီၣ်န့ၣ် ဘၣ်ပလီၢ်သးလၢတၢ်ဒ့ၣ်စၢၤ, တဘျီတခီၣ်န့ၣ် ကဲထီၣ်ဝဲဒၣ် တၢ်ကီတၢ်ခဲန့ၣ်သ့, တဘျီတခီၣ်ဒီး လၢတမၤသကိးတၢ်ဘၣ်အဃိသတးဒီး ကဲထီၣ်ဝဲဒၣ် ကျဲလၢအနီၣ်အဘျါတအိၣ်ဘၣ်, ကျဲလၢအရှဲန့ၣ်အိၣ်ဝဲဒၣ်မ့ၢ်နီၤ. အဃိသတးန့ၣ်ဒီး တၢ်ဂ့ၢ်တခါဒီး လၢပပှၤကညီဖိအဂီၢ်အဃိသတးဒီး ပကြၢးကွၢ်ထံဆိကမိၣ် ဒီးပဲာ်ထံနီၤဖးအီၤ သကိးသကိး ဒီးပဲာ်ထံနီၤဖးအီၤလီၤတံၢ်လီၤဆဲး, ပဲာ်ထံနီၤဖးအီၤ တဆီတဆီ, ဒ်သိးအဝဲန့ၣ်န့ၣ် ကန့ၢ်ဘၣ်ဝဲဒၣ်တၢ်ဆၢ, ဒ်သိးအဝဲန့ၣ်န့ၣ် ကန့ၢ်ဘၣ်ဝဲဒၣ် ခါဆူမဲာ်ညါတၢ်အုၣ်ကီၤတခါခါ guarantee တခါခါမ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ် ကညီဖိကိးဂၤဒဲးအမူဒါ ပှၤအိၣ်လၢပဟီၣ်ကဝီၤဒီး ပကမၤဒ်လဲၣ်, ပှၤအိၣ်လၢပဟီၣ်ကဝီၤဒီး ပကတီခိၣ်မဲဒ်လဲၣ်ဒီး တၢ်ခဲလၢာ်ဒုးဒိးသန့ၤအသးလၢကညီဖိအဘူၣ်တီၢ်ဒီး ကညီဖိကစံၣ်ညီၣ်အဂီၢ်န့ၣ်ဒီး အဝဲကညီဖိကဘၣ်ဆိကမိၣ်လီၤ. ကညီဖိကဘၣ်ဆိကမိၣ် ကညီဖိတၢ်ဆိကမိၣ်, ဒီးကညီဖိကဘၣ်ဆိကမိၣ် ကညီဖိအတၢ်မၤ, ကညီဖိဘၣ်တဲကညီဖိအတၢ်တဲ ဒီးကညီဖိန့ၣ် ကဘၣ်မၤကညီဖိအတၢ်မၤန့ၣ် မ့ၢ်ဝဲဒၣ်ပမူပဒါကိးဂၤဒဲးန့ၣ်လီၤ. မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးတက့ၢ်. တၢ်ဘျုး.